လၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး စးထီၣ်လၢယခိၣ်ယနၢ် ယသရၣ်သမါ ယတံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါ ယထံၣ်တပျၢ်ယၤလၢမဟါလံ ယဖးဃဲဃဲ, ဆိကမိၣ်ကဟဲတဲလီၤဒီး တတဲလီၤဘၣ်ဒံးဘၣ်, ယဆိကမိၣ်သးမ့ၢ်ဒီပုၢ်ဝဲၢ်ကနၢ်ဟူလံဧါ. တၢ်ဂ့ၢ်ဘၣ်ဃးလၢပှၤယူဒၤဖိ ပှၤအံၣ်စရ့လးဖိလၢ အဝဲ အတၢ်ဂ့ၢ် drama ထီၣ်လၢကီၢ်ကၠီၣ်တဲၣ်ပူၤန့ၣ် ပကတဲမးဒ်န့ၣ်နီၤ. တၢ်ဂ့ၢ်န့ၣ်ကဲထီၣ်ဝဲသးလၢအဖၢပၢ်နီၤ, လၢပၢ်အဟီၣ်ကဝီၤလီၢ်အကီၢ်ဆၣ်လီၢ် အခီဖျိဒ်လဲၣ်န့ၣ် ယကတဲလၢအဖုၣ်လီၤနီၤ. ခီဖျိဝဲဒၣ်လၢ ပှၤသ့ၣ်တဖၣ်န့ၣ် တၢၣ်ဝဲဒၣ်လၢပၢၤကီၢ်ဒီး တၢၣ်ဝဲဒၣ်လၢပှၤမၤတၢ်ကစီၣ် မ့ၢ်တၢ်ကစီၣ်သန့သ့ၣ်တဖၣ်န့ၣ် ကဖှူၣ်ယၤ တဲဝဲဒၣ်လၢပှၤယူဒၤဖိတဒူၣ်အံၤန့ၣ် ชาวยิว ကဟဲပၢဝဲတၢ်လၢ အဖၢပၢ် แม่ฮ่องสอน လီၤ, ကသ့ဝဲဒၣ်ပှၤကူပှၤကညီယိၤဒိၣ်အတၢ်လီၢ်တၢ်ကျဲလီၤ. ကဲထီၣ်သးသ့ဧါ ဒီပုၢ်ဝဲၢ်နဆိကမိၣ်ဝဲ အဝဲဒၣ် ဒီးကဲထီၣ်သးတသ့ဘၣ်န့ၣ် ပှၤသ့ၣ်ညါဝဲကိးဂၤလီၤ. လၢပှၤမၤတၢ်ကစီၣ်သ့ၣ်တဖၣ်အံၤ တၢ်ကစီၣ်သန့တဘျုးသန့ညါ ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးပှၤတၢၣ်ဝဲဒၣ်လၢပၢၤကီၢ်န့ၣ် ပၢၤကီၢ်ဟဲကွၢ်ဝဲတဘျီဒီး အဝံၤက့ၤ တတဲတၢ်နီတမံၤဘၣ်. ပတီၢ်တုၤလၢကီၢ်ရ့ၣ်အခိၣ်ဖဲန့ၣ် တတဲတၢ်နီတမံၤဘၣ်. ဒီးပတီၢ်တုၤလၢ ပဒိၣ်ဖးဒိၣ်ပကိးမးလၢ အဝဲ ကီၢ်ခိၣ်ခံ အဝဲဒၣ် คุณภูมิธรรม เวชยชัย တဂၤလၢအမ့ၢ်ဝဲဒၣ် ကီၢ်ခိၣ်ခံလၢ ကီၢ်ကၠီၣ်တဲၣ်ပူၤဒီးမ့ၢ်စ့ၢ်ကီး တၢ်ဒီသဒၢထံကီၢ်အပဒိၣ်ဖးဒိၣ်တဂၤ အဝဲတဲဖျါထီၣ်ဝဲဒ်လဲၣ် ကဲထီၣ်သးတသ့ဘၣ် တဲဝဲဒၣ်ဒ်န့ၣ်, ဒီးမ့ၢ်ဒၣ်ပမ့ၢ်ကွၢ်ကဲထီၣ်သးတသ့ဘၣ်, ပှၤလၢကဟဲပၢနထံနကီၢ်နတၢ်အိၣ်တၢ်ဆိးအလီၢ်, ကဟဲသ့ဝဲဒၣ် နအဖၢပၢ်အကဲထီၣ်သးသ့ဝဲလဲၣ်. တမ့ၢ်ပှၤဟံၣ်ပှၤဃီအိၣ်ဖဲ, တမ့ၢ်ပှၤတၢ်ဂီၤတၢ်ဖှီၣ်အိၣ်ဖဲ, တမ့ၢ်ပှၤဟီၣ်ခိၣ်လံၤဟီၣ်ခိၣ်လဲအိၣ်လၢပှၤစုပူၤ အဝဲဒၣ်န့ၣ်မ့ၢ်တၢ်တခါလၢအဒုးကဲထီၣ်ဝဲဒၣ် တၢ်ကစီၣ်လၢပတဲ drama လၢ အဝဲဒၣ်ကတိၤတဲဟးဂီၤဝဲဒၣ် ပှၤယူဒၤဖိလၢအမ့ၢ် ชาวยิว လၢအမ့ၢ် คนอิสราเอล ကတဲမးယါန့ၣ် ဘၣ်မတၤဒ်လဲၣ်လၢပှၤတဒူၣ်အံၤ ဘၣ်ဟဲအိၣ်ဖဲအဖၢပၢ်တၢ်လီၢ်ဟီၣ်ကဝီၤဖဲန့ၣ် ဒီးဟဲပာ်ဖှိၣ်ထီၣ်လိာ်သး အါဂၤဒီဒူၣ်ဒီထၢန့ၣ် ဘၣ်မတၤဒ်လဲၣ်. အဝဲသ့ၣ်တတီၤညါအံၤ အအိၣ်ပတုာ် ထံကီၢ်အခိၣ်နၢ်ပတုာ်တၢ်ဒုးမ့ၢ်ဧါ, ဒီးအဝဲဟဲဟးအိၣ်ဘှံးအိၣ်သါဝဲဒၣ်, ဒီးအတံၤအသကိး အိၣ်ဝဲဖဲတၢ်လီၢ်ဖဲန့ၣ်, ကအိၣ်ဒီး resort ဒီးအဆဲဖိတဖျၢၣ်, တဖျၢၣ်မ့တမ့ၢ်ဘၣ်, တၢ်လၢ แม่ฮ่องสอน လၢပၢ်တပၤန့ၣ် resort အိၣ်ရးမး နယလဲၤဘၣ်က့ၤနီၤ, တၢ်လီၢ်မုၢ်ဂ့ၤမး ကဲပှၢ်ပူၤ, ဘၣ်သဘၣ်န့ၣ် ပှၤယူဒၤဖိ ပှၤအံၣ်စရ့လးဒူၣ်အံၤ အဝဲအိၣ်ဘှံးအိၣ်သါလၢတၢ်ဒုးတၢ်ယၤဒီး အဲၣ်ဒိးဟဲအိၣ်ဝဲဒၣ်လၢတၢ်ဘှ့ၣ်တၢ်ဘှီၣ်အလီၢ်, တအဲၣ်ဒိးအိၣ်ဝဲဒၣ်လၢခူပူၤဝ့ၢ်ပူၤလၢပံာ်ပံာ်ပူၤပူၤ ဘံဘူစၢၤသၢဒီးကါကလုၢ် ရူၤရူၤရၤရၤဘၣ်. ဒီးတၢ်သံကွၢ်န့ၣ်အိၣ်ထီၣ်ဝဲ အသ့ၣ်ညါမတၤတဂၤလီၤန့ၣ် ပှၤကီၢ်ကၠီၣ်တဲၣ်ဖိ ပှၤယိၤကီၢ်ဖိ ပှၤကညီဖိမ့ၢ်ဂ့ၤ ပှၤယိၤမ့ၢ်ဂ့ၤန့ၣ် လဲၤမၤတၢ်လၢအံၣ်စရ့လးန့ၣ် အဂၤတဘျုးကလီ, တဘၣ်တဘၣ်အဝဲကသ့ၣ်ညါသ့ၣ်ခိးလိာ်သး, ဒီးဆဲးကျိးလိာ်သးလၢခံဒီး ဟဲမၤသကိးတၢ်လၢ ပကတဲယၤလဲၣ် homestay ဧါ resort ဧါ ကအိၣ်ထီၣ်ဝဲနီၤ လၢယတၢ်ပဲာ်ထံနီၤဖးအပူၤန့ၣ်ဒီး အတံၤအသကိးသ့ၣ်တဖၣ်အဲၣ်ဒိးဟဲအိၣ်မုာ် ဟဲအိၣ် ပတဲယၤလဲၣ် ဟဲဟးလိာ်ကွဲအိၣ်ကသုၣ်က့ၤ တၢ်လီၤဘှံးလီၤတီၤလၢတၢ်ဒုး လၢအဆၢကတီၢ်ယံာ် ဝဲဒၣ်န့ၣ် ပဆိကမိၣ်ဒ်န့ၣ်မး တၢ်ကစီၣ်ဒုးတတဲဝဲဒ်န့ၣ်ဘၣ်နၤဧၢ. ဒီးတၢ်ကစီၣ်န့ၣ် ကွဲးတဲကဒီးဝဲဒၣ်လၢအမဲာ်ညါနီၤ တၢ်ကစီၣ်န့ၣ် တၢ်တဘျုးသန့ညါ ယကတဲက့ၤလၢၤဘၣ်လၢ Bright TV ဒီးပာ်ဖျါထီၣ်ဝဲက့ၤ လၢမၤတံၤဆိဒီးပာ်ဖျါထီၣ်ဝဲက့ၤ Thairath ဒီးပာ်ဖျါထီၣ်ဝဲက့ၤ တဘျုးသန့ ဒီး တဲဝဲဒၣ်ပှၤတဒူၣ်အံၤအတၢ်ကိးဖှိၣ်လိာ်သး ကိးထံၣ်လိာ်သးလၢတၢ်လီၢ်တၢ်ပျီပူၤတဘ့ၣ် ဒီးတၢ်အီသကိးဝဲဒၣ်ဘံယၤ ဒီးတကးဒံးဘၣ် တၢ်အီဝဲဒၣ်ယါဖီန့ၣ်လၢပှၤကမျၢၢ်ဖိအမဲာ်ညါလီၤ. ဝံၤဘျီန့ၣ် တၢ်ဂဲၤလိာ်ကွဲဝဲဒၣ် skateboard အဃိသတးန့ၣ် ကလုၢ်သီၣ်ဒိၣ်မး ပတဲမးဒ်န့ၣ် ဒီးတကးဒံးဘၣ်လဲၤထီၣ်ဒ့တၢ်သးဝံၣ်ဝဲဒၣ်တၢ်လၢ တၢ်အီၣ်အလီၢ်တတီၤ, တၢ်အီၣ်အလီၢ်တတီၤန့ၣ် အကစၢ်န့ၣ် တမ့ၢ်ပှၤယူဒၤဖိဘၣ်, နာ်က့ပှၤကဲပှၤလၢကီၢ်ကၢ်ဃၢၤတဘ့ၣ် ဝံၤဘျီပၢၤကီၢ်န့ၣ် ဘၣ်တၢ်တၢၢ်အီၤဝဲဖီၣ်ဝဲဒီး အတၢ်အဲၣ်တီန့ၣ် တၢၢ်ထီၣ်ဝဲဒၣ်ပတီၢ်လၢမီၤသီရူၢ်န့ၣ်, ဘၣ်မနုၤလဲၣ် ပကဲပှၤတမှံၤပဟဲ ဒီးပလဲၤထီၣ်ဒ့လိာ်ကွဲတၢ် ပဘၣ်တၢ်ကမၣ် ထံၣ်န့ၣ် ပဒိၣ်တဟးထီၣ်တဲတၢ်နီတမံၤဘၣ် လၢတၢ်ဂ့ၢ်တခါဖီခိၣ်, ဘၣ်မနုၤလဲၣ် သ့ၣ်ညါဝဲကီၢ်အံၣ်စရ့လးန့ၣ် အံၣ်စရ့လးန့ၣ် အဘျုးအဖှိၣ်ဒီးကီၢ်ကၠီၣ်တဲၣ်ဒိၣ်မး, ခီဖျိလၢတၢ်ကူၣ်ဘၣ်ကူၣ်သ့အတနၢၣ် ကၠိဖိတကိးကိး ကၠိဖိခီတီလဲလိာ်သး လဲၤမၤလိတၢ်လၢနကီၢ်န့ၣ် ဟဲမၤလိလၢယကီၢ် ဟံးန့ၢ်တၢ်ကူၣ်ဘၣ်ကူၣ်သ့လၢယိၤကီၢ်က့ၤကၠီၣ်ဒီး ဟံးန့ၢ်လၢအံၣ်စရ့လးက့ၤကၠီၣ် ဟဲက့ၤသူအီၤ. အံၣ်စရ့လးန့ၣ် မ့ၢ်တၢ်လီၢ်လၢပှၢ် ပတဲဒ်လဲၣ် မဲာ်မုၢ်ခိၣ် တၢ်ကိၢ်ဃ့သံလီၤ. ဘၣ်ဆၣ်သနာ်က့ ဆၣ်ဖိကီၢ်ဖိလၢပှၤဘုၣ်ဝဲန့ၣ် ကဲထီၣ်လိၣ်ထီၣ်ဝဲအိၣ်ဒီး အတၢ်ဃံတၢ်လၤအလုၢ်အပှ့ၤအကၠီၤသ့ၣ်တဖၣ်လၢအဂ့ၤဒီး တၢ်သူၣ်တၢ်သၣ်န့ၣ် ဒိၣ်ကိးမံၤဒဲး ဂ့ၤကိးမံၤဒဲး. ပကတဲမး မ့ၢ်ကီၢ်တဘ့ၣ်လၢအဘၣ်ဆိၣ်ဂ့ၤလီၤ. လၢ ပမ့ၢ်ကွၢ်လၢ Holy Bible ပူၤန့ၣ် ပာ်ပနီၣ်ဝဲဒ်န့ၣ်. အဃိန့ၣ် ပှၤလၢအဟဲပာ်ဖျါထီၣ်ဝဲဒၣ်လၢအံၣ်စရ့လးတဖု ကဲထီၣ်ပှၤလီၤပျံၤ ကဲထီၣ် mafia လၢကဟဲသ့ဝဲဒၣ်အါဖၢပၢ် ကဲထီၣ်သးတသ့ဘၣ်လ့ၤတက့ၢ် เป็นไปไม่ได้. အဃိန့ၣ် အဝဲသ့ၣ်တဖၣ်န့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်အဝဲသ့ၣ်တဖၣ်န့ၣ် ကဲပှၤလၢအလီၤပျံၤလီၤ. ဘၣ်မတၤလဲၣ် အဝဲသ့ၣ်တဖၣ်လၢမုၢ်လၢခွါန့ၣ် ကဲသုးကိးဂၤဒဲး လၢအဖျိထီၣ်ဝဲသုးအတၢ်မၤလိ ဒုးတၢ်ဖျဲးကိးဂၤဒဲး. ယဲယမ့မ့ၢ်လၢယတၢ်စံးဆၢခီန့ၣ် ဒီးအဂ့ၤမးန့ၣ် အဖၢပၢ်တၢ်လီၢ်တၢ်ကျဲန့ၣ် ဝၤဂီၤဟဲဂုာ်န့ၢ်ကီၢ်ကၠီၣ်တဲၣ်ဟီၣ်ကဝီၤတမ့ၢ်ဧါ. ပှၤယူဒၤဖိလဲၤဟူးဂဲၤဖဲန့ၣ်န့ၣ် အဂ့ၤတၢ်ခီမး ဘၣ်စၢၤထီၣ်ပှၤတၢ်ခီမး ဒီးပှၤတဒူၣ်အံၤ တုၤမ့ၢ်လၢအကလဲၤအီၣ်ဟုၣ်အီၣ်ဘျၣ်မၤကီမၤခဲပှၤအတၢ်လၢကၢ်ဃၢၤဘၣ်. သနာ်က့လၢတၢ်ကစီၣ်ပူၤန့ၣ် တဲဝဲဒၣ် အတၢ်ဒီတၢ်အဲၣ်တီအိၣ်ခံဂၤ အီၣ်ဟုၣ်ဝဲပှၤခိးန့ၣ်တကိးဒီး ပၢၤကီၢ်လဲၤဖီၣ်ကဒါအီၤဒီးအီၣ်လီၤ ဘၣ်ယၤဒီး ဝဲဒၣ်ပီၢ်ရီအလဲဒီး မတၤဒ်လဲၣ် ကထီၣ်ဘးလၢ 40000, 50000 အဝဲဒၣ်လီၤဝဲဒၣ်. နီၢ်ပှၤကညီဒုးအိၣ် အမျိုးစုံလီၤသု, ဘၣ်ဆၣ်သနာ်က့ ပှၤယူဒၤဖိကဟဲသ့ဝဲဒၣ်တၢ်လီၢ်ဖဲအဖၢပၢ်န့ၣ် ကဲထီၣ်အသးတသ့ဘၣ်လၢပတၢ်ပဲာ်ထံနီၤဖးန့ၣ် တသ့ဘၣ်. အိၣ်ဒၣ်အဝဲသ့ၣ်ဟဲအိၣ်ဘှံးအိၣ်သါအဲၣ်ဒိးအိၣ်လၢတၢ်လီၢ်လၢခုၣ်ခုၣ်မုာ်မုာ် တမ့ၢ်လၢဝ့ၢ်ပူၤတၢ်ကိၢ်ဘၣ် ချံတံကလး ဒိးန့ၢ်ဘၣ်ကလံၤလၢအဆှံ ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် တၢ်ဒုးမ့ၢ်ကဲထီၣ်န့ၣ် ပှၤကိးက့ၤအီၤက့ၤလဲကၠီလီၤ. ဒီးမုၣ်ဒီးခွါကဲသုးဘၣ်ထီၣ်တၢ်မဲာ်ညါလဲကၠီလီၤ. အဝဲသ့ၣ်မ့ၢ်ပှၤသုးဖိစဲးနီၣ်လၢမုၣ်လၢခွါကိးဂၤဒဲး, အညါမ့ၢ်တအါနီၣ်မ့ၢ် 60 ဆိဖီခိၣ်ဘၣ်န့ၣ် ဘၣ်လဲၤတၢ်ဒုးကိးဂၤဒဲး. တၢ်ကစီၣ်ဝဲအံၤန့ၣ် တဲဝဲဒၣ်တုၤဖဲအံၤလီၤ. တုၤလၢပဒိၣ်ဖးဒိၣ်ဧါ တုၤလၢကီၢ်ရ့ၣ်ခိၣ်အပၢၤကီၢ်န့ၣ် တတဲအတၢ်နီတမံၤ တထံၣ်ဝဲတၢ်ကီတၢ်ခဲဘၣ်. ဘၣ်ဆၣ်သနာ်က့ ပှၤတၢ်ကစီၣ်သန့ ပာ်ဖျါထီၣ်ဝဲဒၣ် ဒုးကဲထီၣ်ဝဲတၢ်ဖးဒိၣ်ဖးလံၤ တဲဝဲဒၣ်လၢကဲတၢ်ကိၢ်တၢ်ဂီၤ, ယဆိကမိၣ်န့ၣ် တၢ်ပဲာ်ထံနီၤဖးန့ၣ် ကမ့ၢ်ဝဲတၢ်တမံၤန့ၣ် ကမ့ၢ်ဝဲပှၤလၢ အဆါအီၣ်တၢ်ဖဲန့ၣ်သ့ၣ်တဖၣ် ပှၤတလဲၤအီၣ်တၢ်လၢဆဲလၢၤဘၣ်. ကမ့ၢ်သးသ့ တုၤလၢ ပှၤကီၢ်ချၢသ့ၣ်တဖၣ်ဟဲမၤတၢ်အိၣ်ဒီးအဆဲဘျီန့ၣ် ကီၤလၤတကိးကိးကီၤလၤဒီး ပှၤယူဒၤဖိတကိးကိးပှၤယူဒၤဖိဒီး အိၣ်ဒီးအဆဲဒီး အဝဲသ့ၣ်ဆီၣ်ထွဲလိာ်သးပှၤတဒူၣ်န့ၣ်, ဒီးပှၤလၢအဆါတၢ်တန့ၢ်ဘၣ်ဒူၣ်န့ၣ် က သးအ့န့ထီၣ်ကကိၢ်လူၤထီၣ်ဒီးကလဲၤတၢၢ်ဝဲဒၣ်လၢပှၤမၤတၢ်ကစီၣ်သန့ဧါလၢပၢၤကီၢ်သ့ၣ်တဖၣ် မ့မ့ၢ်ပၢၤကီၢ်န့ၣ် အဝဲသ့ၣ်တၢ်တကနၣ်ဃုအီၤဘၣ်. တၢ်တၢတမံၤ, တၢ်ခံမံၤတမံၤန့ၣ် တၢ်လီၢ်ဖဲန့ၣ် နဘၣ်ဆိကမိၣ်ဒံး မ့ၢ်ပှၤတရူးဖိအစၢၤအသွဲၣ်အသုးညိလဲၤအိၣ်တဂၤဂၤက့ဧါ, လဲၤပာ်ထီၣ်အဆဲမၤထီၣ်အတၢ်ဆါတၢ်ပှ့ၤအစံးဝဲယဲၢ်မုၢ်ကျိၤဝဲၤကွာ်အိၣ်က့ဧါ, အဝဲန့ၣ်မ့ၢ်တၢ်လၢပလီၤဆိကမိၣ်, ဘၣ်မနုၤလဲၣ်ပှၤတရူးဖိဒူၣ်န့ၣ် အတဘၣ်သူၣ်ဘၣ်သးပှၤယူဒၤဖိဘၣ်. ဘၣ်မနုၤလဲၣ်ပှၤယူဒၤဖိန့ၣ် သ့ၣ်ညါဝဲလၢတၢ်ခိၣ်နူာ်န့ၣ်ဂ့ၤနီၣ်အဝဲသ့ၣ်, တရူးန့ၣ် ခိၣ်နူာ်ဂ့ၤလံ ပှၤယူဒၤဖိန့ၣ် ပှၤပာ်ဝဲဒၣ်ဆီယံၤန့ၣ် အမ့ၢ်ပှၤလၢအခိၣ်နူာ်ဖျဲးကတၢၢ်လၢဟီၣ်ခိၣ်တဘ့ၣ်အချၢဃံ, နီၣ်ဂံၢ်တၢလီၤ. ကန့ၣ်မး, သနာ်က့တမ့ၢ်လၢခဲလၢာ်ကိးကပၤဒဲးဘးဒ်န့ၣ် အဃိသတးန့ၣ် တၢ်ဂ့ၢ်န့ၣ်ကဲထီၣ်သးလၢပှၤကညီအကျါကၢလိာ် အဖၢပၢ်ဒီး ကညီကျါဒီးအိၣ်ဝဲဒၣ်ဒီးယိၤ ဒီးညိ ဒီး လံာ်စီမိၤၡ့ကအိၣ်က့ တသ့ၣ်ညါဘၣ် မ့မ့ၢ်လၢကညီဖိဒီးအိၣ်ထံဆး ယဆိကမိၣ် အဝဲဒၣ် ယလဲၤဘၣ်က့ၤ တုၤလၢပၢ်က့ၤ တၢ်မ့ၢ်ဒၣ်တၢ်လီၢ်တလိၣ်န့ၣ်လၢအစံးဝဲဒၣ်န့ၣ် ပတလဲၤထံၣ်လၢပမဲာ် ဒီးပတလဲၤပလၢၢ်ဘၣ်အီၤစ့ၢ်ကီးဘၣ်. ခီဖျိန့ၣ် ပတဲတသ့ခဲလၢာ်ဘၣ်. ဒီး မ့မ့ၢ်ကၠီၣ်တဲၣ်တဲဝဲဒၣ် น่าจะมีกลุ่มใดกลุ่มหนึ่งขาดผลประโยชน์ ถ้าเป็นบทวิเคราะห์ของผม ပှၤလၢအတၢ်ဒိးန့ၢ်အတၢ်ဟဲနုာ်န့ၣ် ကဘၣ်ဘၣ်ထံးဘၣ်ဒိဝဲတဂၤဂၤမးန့ၣ် အဝဲဒၣ်ဘၣ်တီၣ်ဖျါထီၣ်ဝဲဒီး ဘၣ်တၢၢ်ဝဲဘၣ်ဒုးအိၣ်ထီၣ်ဝဲဒၣ်လၢတၢ်ကစီၣ် မၢပှၤမၤန့ၢ်အီၤတၢ်ကစီၣ် ကလဲၤသးဒ်န့ၣ် တၢ်ခံမံၤတမံၤန့ၣ် ဒ်သိးယတဲမကီၢ်န့ၣ် ပှၤတဖုဖု ပှၤတကီကီလၢကွၢ်ဝဲဒၣ်ဒီး ဘၣ်ယိၣ်ဘၣ်ဘှီဝဲဒီး ငါဝဲဒၣ်ပှၤမၤတၢ်ကစီၣ်ကတိၤဖျါထီၣ်တၢ်ဂ့ၢ်ကဲ ကဲထီၣ်သးသ့နီၤ ပတရၢးကွၢ်နီၤ တမ့ၢ်တၢ်နီၢ်ကီၢ်ဘၣ် ပတရၢးကွၢ်တၢ်လီၤ. အဃိသတးန့ၣ် တၢ်လၢပှၤယူဒၤဖိအပှၤအံၣ်စရ့လးတဒူၣ်အံၤန့ၣ် အတမ့ၢ်ပှၤမၤတၢ်စုဆူၣ်ခီၣ်တကးဒ်သိး ပှၤကလုာ်ဒူၣ်လၢကါဃၢၤတဒူၣ်ဘၣ်. အဝဲသ့ၣ်အိၣ်ဒီး အသနၢၣ်ဒၣ်ဝဲ ဒီးလီၤဆီဒၣ်တၢ်န့ၣ် အဝဲသ့ၣ်မုာ်လိာ်သးဒီးကီၢ်ကၠီၣ်တဲၣ် ဒီးပုၢ်ဝဲၢ်တံၢ်သးဒီးကီၢ်ကၠီၣ်တဲၣ် အံၣ်စရ့လးအကီၢ်အတၢ်ဖံးတၢ်မၤတၢ်ရဲၣ်တၢ်ကျဲၤန့ၣ် ကီၢ်ကၠီၣ်တဲၣ်ကွၢ်လိဝဲဒၣ် တဘျုးမံၤတဘျုးမျိုး လၢာ်ဃုာ်ဒီးတၢ်ဒီသဒၢထံကီၢ် ဟံးန့ၢ်ဝဲအရူၢ်အသဲးအပတီၢ်အခီၣ်ထံးလၢ ကွၢ်လိဝဲဒၣ်အံၣ်စရ့လးအတၢ် ကတဲမးပှဲၤန့ၣ်လီၤ. အခီပညီတၢ်ကစီၣ်လၢအ drama ကဲထီၣ်သးအံၤ အတမ့ၢ်တၢ်အနီၢ်ကီၢ်ဘၣ်မး ပကတဲမး ကဘၣ်မ့ၢ်ပှၤသူၣ်ထီၣ်ဝဲဒၣ် တၢ် drama လၢကအဲၣ်ဒိးမၤဟးဂီၤဝဲဒၣ်ပှၤယူဒၤဖိတဒူၣ်အံၤလၢတၢ်လီၢ်ဖဲန့ၣ် ပှၤဟဲဟးတၢ်လီၤ. တၢ်ဒုးပတုာ်နထံၣ်ဧါ, န့ၣ်ထါယါဟူပတုာ်တၢ်ဒုး ဒုးအိၣ်ဘှံးအိၣ်သါပှၤသုးဖိဒီး ပှၤတဖၣ်န့ၣ်ဒီး အဲၣ်ဒိးဟဲယူၤဝဲလၢကီၢ်ကၠီၣ်တဲၣ်ပူၤ အဲၣ်ဒိးဟဲ ဟးကသုၣ်ဝဲက့ၤသၢနီၤ, မ့ၢ်တၢ်လၢ တမ့ၢ်တၢ်လၢအလီၤဆီလီၤထိၣ်ဒ့ၣ်ဘၣ်. ဒီးဘၣ်တဘၣ်ဆဲဖဲအအိးထီၣ်ဖဲန့ၣ်သ့ၣ်တဖၣ်န့ၣ် လၢညါန့ၣ် ပှၤတဒူၣ်ကလဲၤအီၣ်တၢ်လၢခံန့ၣ် ပှၤကလဲၤအီၣ်က့ၤတၢ်လၢဆဲကါဃၢၤတဖျၢၣ်လၢအအိၣ်ဒီး အ music jack ဒ်သိးလၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် ပှၤတလဲၤလၢၤဘၣ်ဘျီဒီး အဝဲကိၢ်လူၤထီၣ် ဃုထီၣ်တၢ်က့ၣ် ကမ့ၢ်ဘၣ်သးသ့ တမ့ၢ်ဘၣ်သ့ အဝဲန့ၣ်မ့ၢ်တၢ်ပဲာ်ထံနီၤဖးန့ၣ်လီၤ. အိၣ်ဆူၣ်အိၣ်ချ့ဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.